ကစၢ်ဖုယီၢ် ဖုယီၢ် ပကစၢ်ဖုယီၢ် နအိၣ်ဒီးဟီၣ်ခိၣ်ဟူးယၤ နအိၣ်ဖဲအံၤလၢ် လၢနဖိမုၣ် အိၣ်လၢဃီလိာ် အိၣ်လၢဃီလိာ် ဟီၣ်ခိၣ်န့ၣ်ဟူးဒံးဧါ ဟူးဒံးဧါ အဝဲဟူးဒီး ခံဖျၢၣ်န့ၣ်လဲၤဒ်အံၤဒီး ယနၤကစၢ်ရူ ဒ်အံၤလီၤ အဃိန့ၣ် ယဆိကမိၣ်လၢကျိဖးဒိၣ်လီၤတဲာ်လီၤဘၣ်ဒီး နဆိကမိၣ်လၢကျိဖးဒိၣ် တၢ်တကွဲးအံၤဒ် ယအိၣ်ဃီလိာ် ကဲလီၤခီၣ်ကၢ်နး ယအိၣ်ဝဲလဲၣ် အန့ၣ်ဃီထီၣ်နၤယါလဲၣ်လီၤ လူ ယဖိမုၣ်အဟံၣ် အန့ၣ်မ့ၢ်အဟံၣ် လဲၤအိၣ်ဒီး ဒီးလဲၤဝဲ ဟံၣ်ဟူးဝဲ ဟံၣ်ဟူးရူ ယနၤရူ အရူ အရူဒ်အံၤလီၤ တၢ်ကူၣ်လၢာ် ဟီၣ်ခိၣ်ဟူးဝဲဝဲတဲ သ့ၣ်ညါ ယဆိကမိၣ်ကျိဖးဒိၣ်လီၤမ့ၢ်ဧါ ဟီၣ်ခိၣ်ဟူးဝဲ ကျိဖးဒိၣ်န့ၣ် အစတၢ်ကဟဲသးကန့ၣ် ရူယၤန့ၣ် ဟံၣ်ဟူး ခံဝီသၢဝီညါ ရူ အရူဒီးလၢအရူ အရူ အရူယလီၤဟဲ နဲနမၤဟူးသးလဲၣ်ကိ ဂ့ၤလၢနတလီၤတဲာ်ဘၣ် လီၤတဲာ်အီၤ ပှၤမဲာ်မူခိၣ်မူလီၤတဲာ်တပူၤညါ လၢဟူးတဆူၣ်ဘၣ်နီၤ ဟူးမ့ၢ်ဆူၣ်ကၢ်လီၤလၢ ဘီကီးဝၤသံတစှၤဘၣ် သီခါန့ၣ်သံတဘျုးပာ်လၢကီၢ်ပယီၤ ကီၢ်ပယီၤဝၤသံအါ ဘၣ်ဆူၣ်ကဲးဖိ ပှၤမၤတဂ့ၤ တဲယၤလဲၣ် သရၣ်တဲယၤလဲၣ် တဲဝဲဒၣ် မ့ၢ်ပဘၣ်ပာ်ပတီၢ်ဧါ တဲဝဲဒၣ် တၢ်မၤလိတၢ်သိၣ်လိ ဃိဒီးလီၤတၢ်သိၣ်လိန့ၣ်မး ယတဲန့ၢ်အီၤသရၣ် ယတဲန့ၢ်အီၤ ပဟဲမၤတၢ်လၢကစၢ်ယွၤ ပဟဲသိၣ်လိ ပဟဲထီၣ်တၢ်မၤလိကစၢ်ယွၤတၢ်ဖံးတၢ်မၤမး တဘၣ်ပာ်ပတီၢ်ဘၣ် ယတဲန့ၢ်ပာ်ကစၢ်ယွၤလၢတၢ်မဲာ်ညါ နတဘၣ်ပြံဘၣ် ယတဲန့ၢ် ပှၤကၠိၣ်က့ၤထံထဲၣ် ပှၤက့ၤထံထဲၣ် နက့ၤထံထဲၣ်ဘၣ် ယဲယတထံထဲၣ်ဒီး ယတဲယၤန့ၣ် အၢ မ့ၢ်နီၤ ပမၤကစၢ်မၤလိကစၢ်ယွၤ တၢ်မၤလိလီၤ ကစၢ်ယွၤကလုၢ်ကထါ ဟီၣ်ခိၣ်ဟိန့ၣ် ကၠီဒါအိၣ်လၢယဟံၣ်ဧါ အဃိန့ၣ် နပျံၤတၢ်ယၤ တဘၣ်ပျံၤဘၣ် ယတဲန့ၢ်ဖဲန့ၣ်ဘျီ အၢ မ့မ့ၢ်တၢ်န့ၣ် ဟးက့ၤဖိလီၤ တၢ်န့ၣ်နီၢ်သရၣ်ဒိၣ်တဲတၢ်မး အဝဲ အဖိမုၣ်တဂၤန့ၣ်သံဆူၣ်န့ၣ် ဝဲလဲၣ်တၢ်ဝဲဒီးအိၣ်ခိး ကလီကလီကလီ ကလီကလီ အဝဲ ငါမပာ်ဝဲလဲၣ် အဝဲ ဖိမုၣ် အလဲၤဒိးကါ သရၣ်တဲဝဲလဲၤဒိးကါဒီး အဝဲ ဆီဒံၣ်န့ၣ် ပာ်လၢတၢ်လီၢ်ခံဧါ ဘၣ်ယၤသီၣ်ဝဲယၤ ပှၤကညီန့ၣ်ဒီးတၢ်မဲာ်ညါ ဒီးတၢ်မဲာ်ညါဒီး ပှၤကညီန့ၣ် ပာ်လၢတၢ်လီၢ်ခံအီၤ ဆီဒံၣ်န့ၣ်ပာ်တၢ်မဲာ်ညါ ကန့ၣ်ဘျီဒီး အဝဲ ကစၢ်ယွၤလၢညါတနီၣ် ဟီၣ်ခိၣ်န့ၣ်ဟူးလီၤ ဟီၣ်ခိၣ်န့ၣ်ဟူးလီၤရူ ရူ ကဲကဲ ဒီပုၢ်ဝဲၢ်မိၢ်ပၢ်သ့ၣ် ပကစၢ်စီၤဘၣ်ဖုယီၢ်အံၤ မ့ၢ်အသးပ့ၤနီၣ်တၢ်ဆူၣ် ပှၤတဲပှၤလၢ 5G တၢ်ဆူၣ်န့ၣ် သးပ့ၤနီၣ်တၢ်ဆူၣ်ဧါ စၢ်စီၤဘၣ်ဖုယီၢ် ဒီးနတဲဒၣ် နသးပ့ၤနီၣ်တၢ် မ့ၢ် 5G တၢ်ဆူၣ်ဧါ 5G တၢ်ဆူၣ်ဝဲ 5G မတၤလဲၣ် ပှၤတဲ 5G 5G န့ၣ်မး 5G န့ၣ်မး 5G န့ၣ် 5G န့ၣ် 5G တၢ်ထိ ထိ ဆံ ပှၤတဲ ပှၤတဲပှၤလၢ 5G တၢ်ဆူၣ်န့ၣ် န့ၣ် ပှၤလၢ 5G တၢ်ဆူၣ်န့ၣ် ကွၢ်လၢ ယကတဲပၠးနၤတၢ်ဂ့ၢ်အိၣ်သၢခါ ပှၤတဲလၢ ပှၤလၢ 5G တၢ်ဆူၣ်န့ၣ် သးပ့ၤနီၣ်တၢ်ညီ အဝဲတဲဒၣ်တၢတၢတခါလီၤ ခံခါတခါသးပ့ၤနီၣ်တၢ်ညီန့ၣ် ပှၤနံၤလဲၤကူအကစၢ်န့ၣ် နဲ 5G တၢ်ဆူၣ်ယသး ခံအိၣ်တဒဲး ထဲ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  5G ယၤ န 5G ဘၣ်ဒံး ဘၣ်လၢ အဝဲ မၤဒီးလံ အလဲၤဒီးကါန့ၣ်မး ဟးက့ၤစးထီၣ်ဒၣ်လဲာ်န့ၣ် လဲၤဒီးကါန့ၣ် အဝဲ ကါန့ၣ်လီၤတကျၢၢ်မး လီၤတကျၢၢ်န့ၣ် ပှၤကညီန့ၣ်သံလီၤကၠီ ဆီဒံၣ်န့ၣ် ပာ်ဝဲလၢတၢ်လီၢ်ခံဒီး ဆီဒံၣ်တဲဖးနီတဖျၢၣ်ဘၣ် နီတဖျၢၣ်ဘၣ် ပှၤကညီသံလီၤကၠီ ပှၤကညီသံလီၤကၠီ ဒီးဆီဒံၣ်ဘျီတၢ်ဘူၣ်ဖးဂ့ၤညါ အဝဲစံးမး ဖိမုၣ် မ့ၢ် ပှၤကညီဘၣ်ဒိဂၤ မ့ၢ်ပှၤကညီဒုးသံလၢာ် မ့ၢ်ဆီဒံၣ်ဒုးဘၣ်နီတမံၤ ကစၢ်ယွၤအိၣ်ဒီးအီၤတဲဝဲ လဲၤလီၤန့ၣ်မး အဝဲတဲပၠးနၤတၢ်ဒိတၢ်တဲာ်ယၤန့ၣ် သရၣ်ဒိၣ်လီၤတဲ နနီၣ်အံၤမးနီၤတၢ်ကန့ၣ်ဘၣ် နီၣ်နၤတလၢာ်ဖိဒီး တဲမးဘၣ်ဘၣ် ဆီဒံၣ်ဖးဖးယၤ အမါကွၢ်ကွဲး ဟီၣ်ခိၣ်ဟိဝဲ ယကွၢ်က့ၤ ဟိ ဟီၣ်ခိၣ်ဟိ အမါကွၢ်လဲၤကူၣ်နကွၢ်န့ၣ် ခဲကဲလၢ ခဲမုၢ်နၤကမုၢ်အကမၤနၤ ဟီၣ်ခိၣ်ဟူးလီၤကဲ ဟီၣ်ခိၣ်ဟူးန့ၣ် ယသးခုဝဲလီၤ ဟီၣ်ခိၣ်န့ၣ်လဲၤဝဲယိာ်ယိာ်နီၤ အိၣ်လၢဃီလိာ်လီၤ အိၣ်လၢဃီလိာ် ဟီၣ်ခိၣ်ဟူးခံဘျီတဘျီဒုး ခံဘျီတဘျီဒုး ဝဲမုာ်ဝဲလၢဖိ ဟီၣ်ခိၣ်မ့ၢ်ဟူးခံဘျီဒုးဖျိးလံ အိၣ်လၢၤဘၣ် အဝဲဒၣ်ဒီး ပနာ်ကစၢ်ယွၤ, ပမၤနၤလၢကိးန့ၣ်န့ၣ်, တၢ်တဂ့ၤတဝါန့ၣ်, ကစၢ်ယွၤန့ၣ် အိၣ်လၢပသးကံၢ်ပူၤလီၤ. ဟီၣ်ခိၣ်ဃိဒီးလံ, အတတနီၤတရူး, ဘၣ်လီၤ, မီၤထူ, မီၤထူအိၣ်ဝဲ, တပာ်ဘၣ်, တပာ်ဘၣ်, တအီၣ်မီၤထူလၢဒုးလၢာ်လံ. သရၣ်ဝဲတဲဝဲမုၢ်ဝဲကယအီၣ်မဲာ် တဲဝဲဒၣ် ဖုယီၢ်သ့ၣ်မနၤ မ့ၢ်ဒုးမီၤဂ့ၤလီၤမး အီၣ်အံၤထဲတဘျုးတခါကဲလီၤ တဲဝဲဒၣ်. တဒုးန့ၣ်လီၤ, တဒုးန့ၣ်, ဘၣ်ကိၢ်လီၤသရၣ်ဧၢ, 2 မံးနံး, 2 မံးနံးလီၤန့ၣ်. ဖဲအီၣ်တဘျုး တဲကယၤ, ဖဲအီၣ်တဘျုးဂၤဒုးဒုးန့ၣ်, တုၤလၢတဘျုးလၢာ်ဘျီ, ခံထူ, မ့ၢ်သရၣ်ဝဲတဲယၤလၢ နလဲၤဒိးပာ်ယၤ, အီၣ်မူခိၣ်စူၤမနၤမ့ၢ်ဒိးဃာ်ဒုးနီၤ, တနၤညါ တနၤညါမးကဒီး, ဘၣ်သ့ၣ်ဒိးဘၣ်နီၤ မူခိၣ်စူၤ, ဟဲဒိးညါဒီးယၤလီၤ, အတၢ်မၤလိနီတမံၤအကိးဒံးဧါ, ဝဲခွါ, ဝဲခွါ, ဟဲဒိးညါယၤလီၤ. ဝံၤအပှၤဒီး ညၣ်တဘ့ၣ်ဘ့ၣ်လၢညါ, ဝဲယက့ၤကၠီၤညၣ်န့ၣ်မး တဘ့ၣ်ဘ့ၣ်တထး, ညၣ်န့ၣ်ဘၣ်ယပာ်န့ၣ်ဧါ ခံပူၤယၤလီၤကၠီ. လၢယခါ, ပၢ်လဲၤဒီး ပၢ်မ့ၢ်ယလဲၤကွၢ်န့ၣ် န့ၢ်အဘျုးလဲၤလဲၤ, နလဲၤခဲမးဒီးဘၣ်ခံဂၤနီၤ. တကလဲၤ, ကၠီဒါလဲၤထီၣ်အိၣ်ဒီးယၤလီၤယၤ, ဘၣ်ဟဲဒိးညၣ်န့ၣ်နၤသ့ မံတီၢ်ဒီး မုၢ်ဆ့ၣ်ထီၣ်ခဲမးက့ၤ, ထံဒုလီၤကတဲ, ဟဲဒိးညၣ်န့ၣ်, မ့ၢ်ဘၣ်ညၣ်ဒီး ကၠီ, ယတအီၣ်ဘၣ်ညၣ် တအီၣ်လၢထီးဝဲ, ထီးဝဲ, တၢ်မုာ်ဘၣ်ဝဲလီၤအဝၤန့ၣ် ခဲကိးလၢဟါလီၤဝဲတလီၤ, အန့ၣ်လီၤတခုတဘၣ်ဘၣ်န့ၣ်, တၢ်အံၤအိၣ်ဒီးအဖိမါသးဖှံဝဲမးဘၣ်နီၤ, ဝဲဒၣ်န့ၣ်, ကဘၣ်ယၤသ့ၣ် ဟီၣ်ခိၣ်ဟူးဂဲၤဆူၣ်တၢ်ဒုး, ဘၣ်ယၤဖီဒုး ယသံဝဲလီၤ, ဝဲအိၣ်ဒီးဖိတမါအဖိမါအဲၣ်ဝဲနီၤ, ဟီၣ်ခိၣ်ဟူးတၢ်ဂၤဟံၣ်ဟူးဒီဖျၢၣ်န့ၣ်, ထဲဖုယီၢ်ဟူးတဂၤဘၣ်လံမး ဟီၣ်ခိၣ်ဟူးလၢတဂ့ၤ, ဟံၣ်ဟူးဒီဖျၢၣ်န့ၣ် ဟးဂီၤဝဲတလံ, အမဲရကၤန့ၣ် နဘၣ်ဃုထၢန့ၢ်အီၤတလံ, လဲၤလၢပှၢ်ဖျီၣ်ခံဖိ, ဖုယီၢ်ဒီး, ကျီတမီလီၤ တၢ်ဖုပှၢ်အံၤ, တၢ်ဖုပှၢ်အံၤဒီး ကျီတမီလီၤ, ဘၣ်ကိၢ်ဘၣ် ဖျါလၢသ့လီၤ, တနာ်ဝဲတံၢ်လၢ, တနာ်ဝဲတံၢ်, တနာ်သၢထံၣ်လီၤနီၤ မိၢ်နီၤ ယနာ်နီၤ, မၤတဂ့ၤ မၤတဂ့ၤ, အီလံဒၣ်, ယတနာ်အီၣ်ဘၣ် ယတနာ်အီၣ်ဘၣ်, ကဘၣ်မ့ၢ်ကန့ၣ်, ကဘၣ်မ့ၢ်ဝဲကန့ၣ်, ကဘၣ်မ့ၢ်ဝဲကန့ၣ်, တဲဒၣ်ဒီးမၤကနၣ်မုာ်မးဝဲ, ကနၣ်, ကနၣ်ဘီသ့ၣ်ယၤလံ, လီၤသီၣ်ယၤ မူခိၣ်တတုၤတဘၣ် ယကနၣ်ကမါတဂ့ၤ, ဆိကမိၣ်ယိၤလီၤထံဒီး အဝဲယိၤလီၤထံ, ဒီးပၤန့ၣ် ဟဲကွၢ်ပၤန့ၣ်ကွၢ်ဒီးမုာ်မး, ပျၢ်နပျိပျဲပျၢ်, ယကမၤစၢ်လၢပှၤက့ၤကၠီၤန့ၣ် ကသံၣ်ဘိၣ်ဒံးမၤနီၢ်သီထံပှ့ၤဒံး မဲာ်တလဲၤဖိဘၣ်တမုာ်ဘၣ်ခံဒုး, ဟိပံ, ဟဲကၠီၤတၢ်နုၢ်ထံ, က့ၤက့ၤကၠီၤကသံၣ်ဘိၣ်, ယပာ်ဂၤမး ယကိၣ်လိာ်သးလၢ ယကွံာ်တဘၣ်ဘၣ်, ကသံၣ်မဲာ်တလဲၤအ့ၣ်လူၤယၤန့ၣ်, မဲာ်တလဲၤဖိအ့ၣ်ပြးမးအံၤ ကသံၣ်တခါအံၤ က့ၤကၠီၤန့ၣ် လၢဒ်မၤနီၢ်သီထံပှ့ၤန့ၣ်ယၤ, မဲာ်တလဲၤအ့ၣ်ပြး, အကမျၢ်ဒီး, ပျိပျိပျိ, ဘၣ်တံၢ်ချံသ့ၣ်ရၤကွံာ်ဒီး, ပတဲ, ဖုယီၢ်, ဖုယီၢ်န့ၣ်သံလံလီၤ, အဝဲ, ဖုယီၢ်ထုးကွၢ်တၢၢ်ဖးန့ၣ် စဲမီၢ်ဟဲတနံၤ, နကွၢ်တၢၢ်ကဲထီၣ်လံဧါ, ကဲလၢထးသ့ၣ်ဖး, တဲဝဲသးကျီလ့ကွၢ်တူၢ်ဃာ်လီၤဃာ်လၢတၢ်နၤအီၤ, အတၢ်တလိၣ်ဝဲ, လၢနတ့တသ့ဧါ, လဲၤဟံးန့ၢ်လၢယၤ, ဆိသးကပျၢ်ယါအံၤဒီး အဝဲကဲအကါအံၤခီဒီး, လ့ကွၢ်တၢ်နၤ, လဲၤတပာ်ဝဲလၢ မ့မ့ၢ်ဘၣ်ကကန့ၣ်, မ့မ့ၢ်ကန့ၣ် လဲၤဟံးန့ၢ်လၢယအိၣ်တခိၣ်ကွၢ်, ယကပျၢ်ခဲကိာ်မး, အကဲထီၣ်ကလဲၣ်နလဲၤတ့န့ၣ်, တၢ်န့ၣ် ယမၤန့ၢ်ဆၢတိၢ်ဘိမး ယကျ့ထီၣ်ဝံၤဒီး ယဆိကမိၣ်ယက ပျၢ်ဆဲးပျၢ် ကဖျးဃူအံၤ ဖျးတၢ်ဒီးလၢဘၣ်ဖုကၢ်လၢညါဝဲကွၢ် တၢ်ဘျီလွဲဝဲယွၤ ဟါ တဖျီလံ တဖျီလံ တနီၣ်လၢပတုၤလၢန့ၣ်လီၤ လၢကွၢ်ပူၤ ဘၣ်လီၤ တကွၢ်တဂ့ၤလၢၤဘၣ် တဂ့ၤအမ့ၢ်အသ့ၣ်ဖးယနၤ သ့ၣ်ဖးဝဲ အတၢ်ခံတၢ်န့ၣ် အီလီၤသးကွၢ်ဒီး အီလီၤသးကွၢ်လၢယထံၣ်တဘိအံၤ ကပ့ၤ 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 ဝဲကထံၣ် ဝဲကထံၣ် အိၣ်တဘိလီၤ အဖျီဖးယံၤညါ မူခိၣ်စူၤမနၤဖျီလံ မူခိၣ်စူၤဖျီ တ့ကွၢ်တၢ် လၢယၤ တ့ကွၢ်တၢ်ကနၤလီၤ လံကွၢ်လီၤလၢတၢ်နၤ ကစၢ်တ့တဂၤလီၤ လံကွၢ်လီၤလၢတၢ်နၤ အလဲၤကူၣ်ယၤ အမါန့ၣ်ဃုဝဲကွၢ်တၢ်လဲၤကူၣ်လၢန့ၣ် ဃုတဘၣ်ဘၣ် မူခိၣ်စူၤမနၤလီၤဘၢလၢ်လံ မနၤသၢထံၣ်ဧါ သၢထံၣ်ညါ ယဟ့ၣ်နၤနသ့ၣ်ညါ ဘၣ်ဘၣ် သၢဆဲး သၢဆဲးမ့ၢ်ပာ်အိၣ်လံ နဆဲးဒံး နဆဲးဒံး နီၢ်ထံဘၣ် မၤဘူးလိာ်သးဘၣ်တဂၤလၢတၢ်မၤလီၤ မံဒီးအဖိတဒါဝဲန့ၣ်ခံဂၤ အဖိတဒါမံန့ၣ် ယဟဲကယီကယီ ကယီကယီ ယဟုၣ်ဒီးကၢ်ယုၢ်န့ၣ်မး တထံၣ် ယဖိတဒါမံဘျီဒီး ယဟဲကယီ ယမၤတထံၣ် မၤထံၣ်န့ၣ် ထံၣ်လၢၤဘၣ် တၢ်မံကဲ အဝဲ ကွၢ်တၢၢ်လၢပှၤန့ၣ်ခါန့ၣ် ကွၢ်ခးမ့ၢ်သၢဆံဘၣ်ဒီး န့ၣ်တရီဘူးရီဘၢဒီး ကၠီလၢစဲးပူၤ ဖံဝဲအယၤယၤ ကနၤအခၢၣ်သး ယပှ့ၤလၢစဲးပူၤ ယက့ၤပျ့ၤထီၣ်ဒၣ်န့ၣ်လဲၤကွၢ်ဝဲယတၢ်န့ၣ် တမၤဘၣ် အတ့လိာ်ကွဲဒၣ်ဒၣ်လဲာ် အစုလိၤအိၣ်ဒီးဃဲၤဝဲဆဲးကယီၢ်နၤတဘူၣ်ဒီးမဟါ မၤဘူၣ်ဘၣ် ဒီးလီၤယဲဒီးဃဲၤယဲ ကွၢ်လ့ကွၢ်တိၢ်န့ၣ် မၤယီၢ်ဘူၣ်ဘၣ် ဒီးဃဲၤဒီး နဒိဝံၤ နကဟ့ၣ်လီၤယၤ ကဟ့ၣ်လီၤယစ့ဃာ် ယတီၢ်ထီၣ်တပာ်လံ န့ၣ်ဝံၤပာ်ညါလီၤဒီး တပာ် ခွံပနံး နဲနပာ်မး ယပာ်အိၣ်တပူၤလီၤ ဖျါဒီး အိၣ်တကိးန့ၣ် ညၣ်တအ့ၣ်ဘၣ် ညၣ်တအ့ၣ်ဘၣ် အ့ၣ်လၢတခွဲလီၤ ပှၤတနီၤန့ၣ် ကလဲၤကူၣ်ခွါပလဲၤ လဲၤကူၣ်ခွါ လဲၤ ပလဲၤထီၣ်လၢတၢ်ပျီပူၤ ပဆ့ၣ်နီၤတဲတၢ်ဖးယံာ်လံဒီး လဲၤမၤလီၤတၢ်ပျီပူၤ ပလဲၤ ပလဲၤဟးလိာ်သရၣ်လုၢ်လံ လဲၤမၤလီၤ ပှၤတနၢ်အိၣ်လီၤ တထၢလၢၤဘၣ်အံၤဒံး အဝဲလီၤထံဧါလီၤ မၤတထၢဘၣ်ဘၣ်ဒုး လဲၤကိးခဲကၢဒီး တၢ်မၤကပျဲးဒီး တုၤလၢနဟဲက့ၤမးပကလဲၤနီၤ ဟဲက့ၤ ခီဒုဒုယူၢ်အ့ၣ်လီၤဝဲဖးယီၤထံန့ၣ် တအ့ၣ်ဘၣ် အိၣ်ယါလီၤဝဲဒၣ်တအ့ၣ်လၢၤဘၣ် လၢန့ၣ် ဒုန့ၣ် အ့ၣ်ဒၣ်သီၣ်မနၤကလဲၤသရၣ်မုၣ် ကြုးကြုးကြုး တၢ်တဒုန့ၣ် သရၣ်မုၣ် ဟဲဃိလၢတၢ်မဲာ်တူၢ်ခိၣ်ယံၤဝဲ ဘၣ်လၢဟီၣ်ခိၣ်ဒီးလီၤလးမး လီၤလးဘၣ်သရၣ်မုၣ်ဒၣ်အဟံၣ်န့ၣ် တခူၣ်လၢၤဘၣ် ကလဲၤဒ်အတၢ်သီၣ်ကြုးကြုး ဖုယီၢ်သိၣ်ရၤသီၣ်ဒံးဖဲလီၤမုၢ် ဖုယီၢ်သိၣ်ဒုသီၣ်ကြုးကြုးကြုးအ့ၣ်ဝဲဂ့ၢ် အ့ၣ်တၢ်ပှၢ်တဝဲန့ၣ် ဝၣ်တခိၣ်အလၣ်ထီၣ်ဘီလၢာ်လံအ့ၣ်ဝဲ ကသံဝၣ်တခိၣ် ခိၣ်န့ၣ် မ့ၢ်ခိၣ်န့ၣ်ခိၣ်န့ၣ် ဘၣ်လၢဟီၣ်ခိၣ်လီၤလး သရၣ်မုၣ်ဒၣ်ကမၢကဝၤယဝၤတကဲ တခိၣ်လူၤတၢ် တခိၣ်လူၤတၢ် မ့ၢ်ခိၣ်ခိၣ်န့ၣ် ဒီးနခိၣ်တရံးအီၤဖဲန့ၣ်ဒီး အဝဲအိၣ်ဝဲဝဲခိၣ် ခီၣ်ထံးလီၤ အဝဲကသံဝဲလီၤ မံဖဲလီၤဝဲန့ၣ် ကလၢယၤ ဒီးနလဲၤဒိးန့ၣ် အဟးထီၣ်ယၤ အဟးထီၣ် အဝဲအ့ၣ်တဲာ်ပျံၤမး အဝဲအကိး အဝဲအ့ၣ်တဲာ်မနုၤလဲၣ် အ့ၣ်တဲာ်ပျံၤ ပျံၤဖဲလဲၣ်ခါလဲၣ် ပျံၤလၢ အဝဲကိးဘိမ့ၢ်ကိးနာ်က့အဟးန့ၣ် အဟးထီၣ်န့ၣ်လီၤ ဒီးနဘၣ်မၤဒီးသိးကၠိသ တမ့ၢ်ဘၣ် ကန့ၣ်တမ့ၢ်ဘၣ် မၤဒီးကထါပျံၤန့ၣ် မၤလၢစီၤယိၤကီၢ် စီၤယိၤကီၢ် တမ့ၢ်ဘၣ် စီၤယိၤကီၢ်နၤန့ၣ်န့ၣ် အမၢန့ၣ်ကဘၣ်ဘၣ်မး အဝဲတၢ်န့ၣ် အခိၣ်ဆံးကဲဝဲတုၤဒံးဝဲလၢအကိာ်ဘိဝဲ တုၤဝဲဒီးမိၢ်ပှၢ်ကဘၣ်ဖးဒိၣ်ညါနီၤ ကဲလဲၤဒိးတဘျီဒီး အကဟ့ၣ်နၤပျံၤဘိ ပျံၤ ပျံၤန့ၣ် နံၣ်ခဲလၢာ်လီၤ ဘၣ်မၤ အပျံၤလၢ အဝဲကဘၣ်ဘၣ်ကိာ်ဘိန့ၣ် ဘၣ်ဘၣ်ကိာ်ဘိန့ၣ် ဖုၣ်ကဲမး အဝဲနီၢ်ဆံးဒီး လဲၤဒိး လဲၤဒိး မနၤကလဲၤဆ့ၣ်နီၤလၢစၢၤတၢ်သီၣ်ကြၢးအီၤ ဖုယီၢ်သိၣ်ဒုးအိၣ်ဒံးဖဲန့ၣ်လၢဝဲသ့ၣ်ကြဲးကြဲး ယလဲၤတၢ်တၢ်ဝဲလၢ ယလဲၤအီၣ်မ့ၤလၢသးပှၢ်မုၢ်သီသံ ဝၤကွဲဘါယွၤ အဝဲမိၢ်ကံလီၤတမံၤယနၤ ဘၣ်လဲၣ် တၢ်ဂၤန့ၣ် ပိာ် နဖိကိး အခံမးမး ကဲရဲကဲရဲ ဝၤကဖျီဝဲခဲခဲ ဝၤကဖျီဝဲခဲခဲအံၤလဲၣ် နၢ်ပၢၢ် နၢ်ပၢၢ်ဝဲ အန့ၣ်မ့ၢ်ပာ်တဝံၤဘၣ် ယၤနၤယတပာ်တဝံၤဘၣ် မၤတဘၣ်ဘၣ်တၢ်ဒုး နတၢ်ခဲမၤခိးကွၢ်နၤ ယကဟဲ ဟဲဝဲ ကဲဘၢ အိၣ်ခိးနၤဘၣ်သိၣ်လီၤ ခဲမးတဒီးပာ်ဘၣ်. ယဲၢ်နၣ်ရံၣ် 6 နၣ်ရံၣ်မးဘၣ် ဘၣ်အိၣ်ခိးယၤ. 6 နၣ်ရံၣ်. 6 နၣ်ရံၣ်မုၢ်ဟါဝဲသိး. မုၢ်ဟါဝဲ. 4 နၣ်ရံၣ်တခီန့ၣ် ဟဲတုၤဘၣ်ပူလီၤ ပလဲၤဒီးပာ်. နလဲၤဒီးပာ် လဲၤဒီးချံ လဲၤဒီးပာ်. ပလဲၤဒီးပာ် ယန့ၣ်မး. နဒီးပာ်ဘၣ် ဘၣ်ဒီးလၢချံဒီး ပာ်ထီၣ်ဖီဘၣ်. စံးစီၤသ့မး. ပကဒီးစံးစီၤသ့. အတထီၣ်ဖီဘၣ်. ကဲ အိၣ်ဘှံးအိၣ်သါပျၢ်နီၤ ဘၣ်ယနီၤ. ဟုတ်ကဲ့ ဝဲလၢမင်္ဂလာပါ. ဒါလၢတၢ်န့ၣ် မဲာ်ထံကျါ လၢ်တလ့ကွၢ် ဆီ. ဟါ ကကဲ ဟါ ကကဲ ဟါကဲ. ဝဲဖိတဒါနံၤဖးန့ၣ်.